ဒဲး ပခံန့ၢ်သကိးသးအဂံၢ်ဘါအဂီၢ် ပကဖးဒိကနၣ်လံာ်စီဆှံတတီၤ ဒ်ပသရၣ်မုၣ်ဒိၣ်ကျၢၤက့ၤပှၤတၢ်ကစီၣ်ဃုထၢပာ်ဝဲအသိး, လံာ်ထါစံးထီၣ်ပတြၢၤ 42 ဆၢဖိ 1, 2, ထါစံးထီၣ်ပတြၢၤ 42 ဆၢဖိ 1, 2, ဒ်တၢ်ဟိဆၢန့ၢ်ထံအသိးန့ၣ် ယသးဆၢန့ၢ်နၤဒ်န့ၣ်အသိးကစၢ်ဧၢ, တၢ်သူယသးလၢယွၤယကစၢ်လၢအမူဝဲတဂၤလီၤ. ယကလဲၤအိၣ်လၢယွၤအမဲာ်ညါအကတီၢ်ဖဲလဲၣ်. ဒ်တၢ်ဟိဆၢန့ၢ်ထံအသိးန့ၣ် ယသးဆၢန့ၢ်နၤဒ်န့ၣ်အသိးကစၢ်ဧၢ, တၢ်သူယသးလၢယွၤယကစၢ်လၢအမူဝဲတဂၤလီၤ. ယကလဲၤအိၣ်လၢယွၤအမဲာ်ညါအကတီၢ်ဖဲလဲၣ်. ယွၤမၤတၢ်ဒိၣ်တဖၣ်လၢပဂီၢ် ဒီးပသးခုလၢအဃိလီၤ. ကစၢ်ယွၤအဘျုးအဖှိၣ်အဃိဒီးန့ၣ် ကစၢ်ယွၤဆှၢပှၤ 2025 နံၣ် ပတုၤဃီၤလၢလါ November 23 သီလံ. မ့ၢ်တၢ်ဘျုးတၢ်ဖှိၣ်လၢကစၢ်ယွၤဆှၢပှၤ ပာ်မူပှၤ တကးဘၣ် ဟ့ၣ်ဘၣ်ပှၤတၢ်ဂံၢ်တၢ်ဘါ တၢ်ခွဲးတၢ်ယာ် လၢပကဟဲရ့လိာ်ဘၣ်ပသးလၢသရိာ်စိမိအပူၤ ဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိလီၤ. တနံၤညါအံၤန့ၣ် ပနၢ်ဟူဘၣ်တၢ်သူၣ်ဝံၣ်သးဆၢဖိသ့ၣ်တဖၣ် ဒီးလံာ်စီဆှံအဆၢ အဃိဒီးန့ၣ် တၢ်ဂ့ၢ်ဖိလၢ ယသးအိၣ်ဟ့ၣ်ခီဟ့ၣ်နီၤလၢတနံၤအံၤန့ၣ် မ့ၢ်ပသးဆၢန့ၢ်ဘၣ်တၢ်မနုၤလဲၣ်. မ့ၢ်ပသးဆၢန့ၢ်ဘၣ်တၢ်မနုၤလဲၣ်. ပှၤတဂၤလၢအသးဝံၣ်တၢ်အီၣ် သူၣ်ဝံသးစ့ဒိၣ်မးတဂၤန့ၣ် အဝဲဆၢန့ၢ်ဘၣ်ဒၣ်တၢ်အီၣ် လၢကမၤတံၢ်က့ၤအသးလီၤ. ပှၤတဂၤလၢဟးလၢမဲးမုၢ်ခိၣ် ထံတအိၣ်လၢၤဘၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးအိးဝဲဒၣ်ထံသပှၢ်လီၤ. ဒီးအသးန့ၣ်ဆၢန့ၢ်ဘၣ်ဒၣ် ထံလၢကမၤခုၣ်လီၤက့ၤအသးလီၤ. လၢယအိၣ်တီၢ်ကၠိဖဲနီၣ်ဂံၢ်ယဲၢ်အခါန့ၣ် ယတံၤသကိးတဂၤ အဝဲဒၣ်ထူဘီ, ထူဘီတဘီန့ၣ် ကယံာ်လၢအနၣ်ရံၣ်ဃၣ်ဃၣ်ဒီး ထူဘီအဝံၤဖိန့ၣ် သးဝံၣ်ထံဒိၣ်မးလီၤ. ဃုအိးထံတဘၣ်, ဒီးအဝဲဒၣ်ဟဲဆူယဟံၣ်ဒီး တဲယၤလၢယကအိးထံတမီၤ, တၢ်သးဝံၣ်သးထံအါကံလီၤ, တၢ်မီယသးအါကံလီၤ. ယလဲၤကွၢ်လၢယထံအိးတပၢၤပူၤန့ၣ် သမၣ်ဖျါလီၤအံၤ, ဒီးယတဲခီခီယကဒၢးန့ၢ်နၤ, ယခီတတၢ်နၢၤဧၢ, အဝဲဒီးလီၤအိးဝဲဒၣ်လၢတရ့ၣ်ပူၤလီၤ. အဝဲန့ၣ်သးသူထံဝဲဒၣ်, သးသူဝဲဒၣ်ထံဒိၣ်မး, လၢတၢ်န့ၣ်အဃိဒီးအဝဲ ဒီးလီၤအိးဝဲဒၣ်လၢထံခွးယိယိလီၤ, တမ့ၢ်လၢထံအိးခွးဘၣ်မ့ၢ်နီၤ. ပထံၣ်ဘၣ်လၢ ပှၤတဂၤအံၤန့ၣ် သူၣ်ဝံၣ်သးစ့ထံ သးသူထံဒိၣ်မး, လၢတၢ်န့ၣ်အဃိဒီးန့ၣ် အဲၣ်ဒိးအီထံလီၤ. တဘျီဘျီန့ၣ် ပဝဲပှၤကညီသ့ၣ်တဖၣ်န့ၣ် ပသးဆၢန့ၢ်တၢ်အိၣ်ဝဲဒၣ်, တုၤဒၣ်လဲာ်န့ၣ် ပအိၣ်တတုၤလီၤ ပအိၣ်တတီၤလီၤသ့ၣ်တဖၣ်န့ၣ် အိၣ်ဝဲဒၣ်လီၤ. အဃိဒီးတနံၤန့ၣ် မ့ၢ်ပသးဆၢန့ၢ်ဘၣ်မနုၤလဲၣ်န့ၣ် ပကဟံးန့ၢ်သကိးသးအဂံၢ်ဘါလၢတၢ်နီၤဖးသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် တၢ်သးဆၢန့ၢ်ဘၣ်ဟီၣ်ခိၣ်, တၢ်သးဆၢန့ၢ်ဘၣ်ဟီၣ်ခိၣ်. ပအိၣ်လၢဟီၣ်ခိၣ်အံၤန့ၣ် တၢ်လၢအိၣ်လၢဟီၣ်ခိၣ်အပူၤန့ၣ် ပသးဆၢန့ၢ်ဘၣ်, ပသးစဲအီၤန့ၣ် တမ့ၢ်ပတၢ်ကမၣ်ဘၣ်. ဘၣ်မနုၤလဲၣ်န့ၣ် ပဘၣ်အိၣ်လၢဟီၣ်ခိၣ်အပူၤအဃိလီၤ. ပှၤတနီၤနီၤန့ၣ် အဝဲသ့ၣ်တဖၣ်န့ၣ် အသးဆၢန့ၢ်ဘၣ်တၢ်ကူၣ်ဘၣ်ကူၣ်သ့လီၤ. လၢတၢ်န့ၣ်အဃိဒီးန့ၣ် အဝဲသ့ၣ်ကျဲးစၢးဝဲလီၤ. အဝဲသ့ၣ်န့ၣ် မၤဝဲတုၤအဘၣ်လီၤ. မၤဝဲမ့ၢ်တဘၣ်န့ၣ် ဖဲလၢအထီၣ်ကၠိအခါမ့ၢ်နီၤ လံာ်လဲၢ်သ့ၣ်တဖၣ် မၤဝဲမ့ၢ်တဘၣ်န့ၣ် တမံဘၣ်. အဝဲသ့ၣ်တဖၣ်ကျဲးစၢးဝဲတုၤအမၤဝဲဒၣ်ဘၣ်. ဒီးတၢ်ကူၣ်သ့အံၤန့ၣ် တုၤအဝဲသ့ၣ်ဆၢန့ၢ်ဝဲဒီးမုၢ်တနံၤမၤန့ၢ်ဝဲန့ၣ် အဝဲသ့ၣ်တဖၣ်န့ၣ် ဟ့ၣ်ခီဟ့ၣ်နီၤဆူပှၤဂၤ ဒ်ပထံၣ်ဘၣ် professor doctor သ့ၣ်တဖၣ် သရၣ်မုၣ်လၢသိၣ်လိတၢ်လၢကၠိကီၢ်သ့ၣ်တဖၣ် ဟ့ၣ်ခီဟ့ၣ်နီၤတၢ်လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤသ့ၣ်တဖၣ် ကဲဘျုးကဲဖှိၣ်လီၤမ့ၢ်နီၤ. သးဆၢန့ၢ်ဘၣ်ဟီၣ်ခိၣ်, သနာ်က့ဟီၣ်ခိၣ်လၢတၢ်ကဲဘျုးကဲဖှိၣ်အဂီၢ် ပှၤတနီၤနီၤန့ၣ် အဝဲသ့ၣ်တဖၣ်ကျဲးစၢးမၤတၢ်, ဒ်သိးဒီးကမၤန့ၢ်ဝဲဒၣ်ကျိၣ်စ့အါအါဂီၢ်ဂီၢ် ကျဲးစၢးဝဲလီၤနီၤ, ကျဲးစၢးတကုာ်အီၤနီၤ, ဒီးအဝဲသ့ၣ်တဖၣ်န့ၣ် တုၤမ့ၢ်အမၤန့ၢ်ဝဲဒၣ်ကျိၣ်စ့န့ၣ်နီၤ, ပှၤကသူၣ်ထီၣ်မနုၤလဲၣ်, တၢ်မၤစၢၤအလီၢ်အိၣ်ဖဲလဲၣ်, ဟ့ၣ်မၤစၢၤဝဲဒၣ်, ဒီးပထံၣ်လၢကဲဘျုးကဲဖှိၣ်စ့ၢ်ကီးလီၤမ့ၢ်နီၤ. ဒ်န့ၣ်အသိးန့ၣ်နီၤ, ပှၤတနီၤနီၤန့ၣ် ဆၢန့ၢ်ဘၣ်ဝဲဒၣ်ဟီၣ်ခိၣ်ကစီဒီ, ဘၣ်ဆၣ်ဒီးအတၢ်ဆၢန့ၢ်ဘၣ်ဟီၣ်ခိၣ်န့ၣ် မ့ၢ်ဒၣ်လၢအဝဲသ့ၣ်ကမုာ်လၤဝဲအဂီၢ်လီၤ. ပထံၣ်န့ၢ်ဘၣ်ဒ်န့ၣ်အိၣ်ဝဲဒၣ်စ့ၢ်ကီး အဒိလီၤ. လၢလံာ်လူၤကၣ်အဆၢဒိၣ် 12 အဆၢဖိ 16 တုၤလၢ 21 န့ၣ်, ပှၤတဂၤန့ၣ် ထူးတီၤဒိၣ်မးလီၤ. အဟီၣ်ခိၣ်အတၤသၣ်ရၢန့ၣ် သၣ်ထီၣ်အါမးလီၤ. လၢတၢ်န့ၣ်အဃိဒီး အဝဲကပာ်ဖှိၣ်ပာ်တံၢ်ဝဲဒၣ် ဘုဟုသ့ၣ်တဖၣ်န့ၣ် လဲၤကွၢ်ဝဲဒၣ်အဖီ, လဲၤကွၢ်ဝဲဒၣ်အဖီ အဖီန့ၣ် တတြီၢ်လၢၤ. ဖဲန့ၣ်အဝဲကူၣ်ထီၣ်ဝဲဒၣ်ဒ်လဲၣ်န့ၣ် ယကမၤလီၤပှီၢ်က့ၤယဖီလၢအဆံးသ့ၣ်တဖၣ်, ယကဘှီထီၣ်ယဘုဖီအဒိၣ်, ဒီးဖဲန့ၣ် ယကပာ်ဖှိၣ်ပာ်တံၢ်တၢ်အါအါကလဲာ်, ဒီးလၢဝဲလၢအါနံၣ်အါလါအဂီၢ်, ဒီးယကမုာ်လၤအီၤန့ၣ်လီၤ. ဘၣ်ဆၣ်ဒီး ဖဲလံာ်စီဆှံပူၤန့ၣ် ကစၢ်ယွၤစံးဘၣ်အီၤ, ပှၤဟးဂီၤဖိဧၢ, ခဲမနၤအံၤန့ၣ် ယကဟံးန့ၢ်က့ၤနသးလၢနၤလီၤ. တုၤနုၤတစုန့ၣ် နတၢ်ဖိတၢ်လံၤ နဘုနဟုရၢလၢနကတီၤပာ်အီၤန့ၣ် ကကဲထီၣ်က့ၤမတၤအတၢ်လဲၣ်. တဘျီဘျီန့ၣ် ပသးစဲဟီၣ်ခိၣ်, ပသးသူဒၣ် မၤသးဒ်သိး ဟီၣ်ခိၣ်တၢ်ထူးတၢ်တီၤ တၢ်လၤကပီၤ, ဘၣ်ဆၣ်ဒီး တဘျီဘျီန့ၣ် မ့ၢ်ဒၣ်လၢပကမုာ်လၤအဂီၢ်လီၤ. ထဲပှၤလီၤ ပကအီၣ်ဘၣ်အီဘၣ် ပကအိၣ်ဘၣ်ဂ့ၤဂ့ၤဘၣ်ဘၣ်အဂီၢ်လီၤ. အဃိဒီးန့ၣ် ခဲအံၤန့ၣ် ပကနၢ်ဟူဘၣ်လၢ prosperity gospel သ့ၣ်တဖၣ်န့ၣ် ဟဲပၢၢ်လီၤဘၣ်နီၤ. ဒီးဒ်ပမ့ၢ်ပှၤဟီၣ်ခိၣ်ဖိအသိးဒီးန့ၣ် တၢ်လၢ ပကတဲလၢ ကျန်းမာချမ်းသာ အတရားရၢန့ၣ်ဘၣ်နီၤ, ပကဘၣ်အိၣ်မုာ်အိၣ်ခုၣ် ဒီးထူးတီၤဘီၣ်ညီ တၢ်ခဲလၢာ်ဘၣ်လီၤဘၣ်စး ready လၢပဂီၢ်န့ၣ် ပကဲ, တၢ်လၢပှၤကညီန့ၣ် ပကဲလီၤ. ဒီး gospel တနီၤနီၤဘၣ်နီၤ, ယွၤအကလုၢ်ကထါတနီၤနီၤန့ၣ် ပှၤစံၣ်တဲၤတဲလီၤ ဒီးပှၤတဲဝဲဒၣ် စူၢ်က့ၤနာ်က့ၤယွၤ, ဘါယွၤ နကဘၣ်ဆိၣ်ဂ့ၤလီၤ. ဒီးလၢတၢ်န့ၣ်အဃိဒီး ပဝဲသ့ၣ်တဖၣ်စ့ၢ်ကီးန့ၣ် ပအဲၣ်ဒိးဘၣ်ဆိၣ်ဂ့ၤဘၣ်, ဒီးပဘါယွၤလီၤ. နလိၣ်ကျိၣ်စ့ဧါ, ဖီၣ်ဃာ်နထၢၣ်တၢ်ဖံးဖိ, ထၢၣ်တၢ်ဖံးဖိန့ၣ် ဂုၤဃာ်တိၢ်, ယကဘါထုကဖၣ် ထၢၣ်တၢ်ဖံးအပူၤန့ၣ် တိၢ်လၢကအါလီၤလီၤ ပကနၣ်မုာ်ဘၣ်နီၤ. ဒီးမၤသးဒ်သိးပထံၣ်ဘူးတဘျီဘျီဒ်န့ၣ် မၤသးဒ်သိးတၢ်တခါအံၤန့ၣ် ကဲထီၣ်ဝဲတသ့န့ၣ် ပသ့ၣ်ညါကစီဒီ ဘၣ်ဆၣ်ဒီးန့ၣ် တၢ်မုာ်ဘၣ်ပသးဘၣ်နီၤ, ဒ်န့ၣ်အိၣ်ဝဲဒၣ်လီၤ. ပှၤတနီၤနီၤန့ၣ် သးလီဝဲဒၣ်ကျိၣ်စ့တုၤဒၣ်လဲာ် အတၢ်အိၣ်မူန့ၣ် ဟးဂီၤကွံာ်ဝဲဒၣ်အိၣ်ဝဲဒၣ်လီၤ. ယရ့လိာ်မုာ်လိာ်ယသးဒီးဖိခွါတဂၤ, အဝဲဒၣ်တဲဝဲဒၣ်သးလဲၤမၤတၢ်နီၤ, သးဖီၣ်တၢ် computer ဖိလီၤ, သးဆီၣ်လီၤဒၣ်လီၤ, တနံၤတနံၤန့ၣ် တိၢ်သ့ၣ်တဖၣ်န့ၣ် ဟဲအါမးလီၤ. ဒီးယတဲအီၤလၢနတၢ်မၤဝဲန့ၣ်မနုၤလဲၣ်, တၢ်လီအီၣ်ဝ့ၤအီၣ်ကျိၣ်စ့အကရူၢ်ကရၢ, ဒီးယတဲတဂ့ၤန့ၣ် နကမၤဒံးဧါနီၤ. ဒီးအဝဲန့ၣ်ဒုန့ၣ် လၢ 2024 န့ၣ် ထုးဖှၣ်ကွံာ်အသးဆိဆိဖိလီၤ. ဒီးသးတမၤလၢၤဘၣ်နီၤ, ဒီးယသးခုဒိၣ်မးလီၤဘၣ်နီၤ. တဘျီဘျီန့ၣ်လၢကျိၣ်စ့အဃိဒီးန့ၣ်ဘၣ်နီၤ, ဖဲအံၤန့ၣ် ပမ့ၢ်မၤန့ၢ်ဒီးဝံၤလီၤ, ပှၤဂုၤပှၤဂၤန့ၣ် ကဘၣ်ဒိဆံးအါလဲၣ်န့ၣ် ပတဆိကမိၣ်ဒ်န့ၣ် ကအိၣ်ဝဲဒၣ်လီၤ. 1 တံၤမသ့း အဆၢဒိၣ် 6 အဆၢဖိ 10 န့ၣ်, အဂ့ၢ်ဒ်အံၤ, တၢ်အဲၣ်စ့န့ၣ် မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ်ပှၤတနီၤနီၤ ဆၢန့ၢ်ဘၣ်သတးဒီး ဃၣ်ကွံာ်အသးလၢတၢ်နာ်, ဒီးဆဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. ပထံၣ်ဘၣ်လၢ prosperity gospel သ့ၣ်တဖၣ်အကျါန့ၣ် ပာ်ဃုာ်ဒီး ကျန်းမာ ပဝဲပှၤလၢအလဲၤခီဖျိဘၣ်တၢ်ဆူးတၢ်ဆါ ပဘၣ်အီကသံၣ်ကဖီၣ်သ့ၣ်တဖၣ်အါမးဘၣ်နီၤ. ပအဲၣ်ဒိးအိၣ်ဆူၣ်နီၤ, ပအဲၣ်ဒိးအိၣ်ဆူၣ် ဒီးပဆၢလၢပတၢ်အိၣ်ဆူၣ်အိၣ်ချ့ဖိဒီးကဂ့ၤလီၤ. ဒီးသရၣ်တနီၤနီၤန့ၣ် အဝဲသ့ၣ်တဖၣ်န့ၣ် ဟီတရါ ဒီးတဲပှၤလၢ ဘါယွၤကိးထီၣ် ယွၤကိးထီၣ်အခဲအံၤ နတၢ်ဆူးတၢ်ဆါန့ၣ် လၢကမျၢၢ်အမဲာ်ညါဒၣ်လဲာ်န့ၣ် ကဟါမၢ်ကွံာ်လီၤ. ဖဲအံၤန့ၣ်အိၣ်ဒီးတၢ်ဒုးနဲၣ်ဖိသ့ၣ်တဖၣ်ဘၣ်နီၤ, ပှၤတနီၤနီၤန့ၣ် ပထံၣ်ဘၣ်လၢဖျါဘျါက့ၤလီၤ, ဟးမ့ၢ်တသ့ဒၣ်လဲာ်န့ၣ်မ့ၢ် ဖျါဘျါက့ၤဒီး ဟးဝဲသ့လီၤဘၣ်နီၤ. နီၢ်နီၢ်တခီန့ၣ် မ့ၢ်လီၤ ခီဖျိလၢပအဲၣ်ဒိးအိၣ်ဆူၣ်အိၣ်ချ့အဃိဒီးန့ၣ် ဘၣ်ဆၣ်ဒီးပတၢ်စူၢ်တၢ်နာ်နီၤ, ဒီးပတၢ်မ့ၢ်တၢ်, ဒီးပတၢ်သးအိၣ်, ဒီးပဝဲပှၤကညီဘျၢထံ ခဝ့ၡၢၣ်အတၢ်စူၢ်တၢ်နာ်န့ၣ် မ်ပသုတသးပ့ၤနီၣ်အီၤတဂ့ၤနီၤ. စီၤပီလူးအနီၢ်ကစၢ်ဒၣ်ဝဲလၢကလၤတံ အဆၢဒိၣ် 12 အဆၢဖိ 7 န့ၣ် စီၤပီလူးစ့ၢ်ကီးန့ၣ် အဝဲအိၣ်တမုာ်, အိၣ်တမုာ်အါဘျီလီၤ. လဲၤတၢ်သးခုကစီၣ်အတၢ်ဖံးတၢ်မၤ အမံးလၢ်တဖၣ်အမံးလၢ်, ဘၣ်ဆၣ်ဒီးပမ့ၢ်ကွၢ်လၢအဝဲအနီၢ်ခိန့ၣ်ဘၣ်နီၤ, အဝဲအိၣ်တမုာ်, တၢ်ဘၣ်ထွဲလၢအမဲာ်ချံ, တၢ်ဘၣ်ထွဲလၢအခိၣ်, တၢ်ဘၣ်ထွဲလၢအခီၣ်, တၢ်ဂံၢ်စၢ်ဘါစၢ်ဒီးအိၣ်အါမးလီၤ. လၢတၢ်န့ၣ်အဃိဒီးအဝဲတဲဒၣ်, တၢ်ဆူၣ်တၢ်မဲအိၣ်လၢယဖံးလၢ်ညၣ်လၢ်ကျါ, ယအဲၣ်ဒိးမၢအဟးဖးဒီးယၤလီၤ. ယဃ့ဘါထုကဖၣ်, ယဃ့ကညးယွၤသၢစုလီၤ. ဘၣ်ဆၣ်ဒီးကစၢ်ယွၤစံးဘၣ်ယၤလၢ ယဘျုးယဖှိၣ်အါလံလၢနဂီၢ်လံနီၤ. ဖဲန့ၣ်န့ၣ် စီၤပီလူးအံၤန့ၣ် ဒိလီၤအသးဘၣ်, အိ, တၢ်ဆူးတၢ်ဆါအိၣ်လၢယပူၤသနာ်က့ ယမၤယွၤအတၢ်မၤကဲမး, ဒီးတၢ်ဂံၢ်စၢ်ဘါစၢ်ဒီးအိၣ်စၢ်မ့ၢ်န့ၣ် ယွၤအစိကမီၤအိၣ်, အဃိဒီးန့ၣ် အဝဲတဲဝဲဒၣ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်ဂံၢ်စၢ်ဘါစၢ်အပူၤလီၤ. အဃိဒီးန့ၣ် တဘျီဘျီဘၣ်နီၤ လၢဟီၣ်ခိၣ်အံၤဒ်န့ၣ် ပသးဆၢန့ၢ်တၢ်န့ၣ် အိၣ်ဝဲဒၣ်အါမးလီၤ. ဒ်ပမ့ၢ်ပှၤဟီၣ်ခိၣ်ဖိအသိးလီၤ. ဘၣ်ဆၣ်ဒီးတကတီၢ်နၣ်ရံၣ်အံၤန့ၣ် ပကဆိကမိၣ်သကိးက့ၤ ပတၢ်သးဆၢန့ၢ်ဘၣ်ဟီၣ်ခိၣ်အံၤန့ၣ် မ့ၢ်လၢတၢ်ကဲဘျုးကဲဖှိၣ်အဂီၢ်ကစီဒီဧါ. ပတၢ်သးဆၢန့ၢ်ဘၣ်ဟီၣ်ခိၣ်အံၤန့ၣ် မ့ၢ်လၢမုၣ်ကီၤလံၢ်အကျဲဧါ. မ်ပကနီၤဖးပဲာ်ဖးအီၤ, ခံကွၢ်စီၤကွၢ်အီၤ, ဒီးပကအိၣ်မူသကိးအဂ့ၤကတၢၢ်စ့ၢ်ကီးန့ၣ်တက့ၢ်. တၢ်နီၤဖးခံဘီတဘီန့ၣ် မ့ၢ်ဝဲဒၣ် တၢ်သးဆၢန့ၢ်ဘၣ်တၢ်တီတၢ်လိၤ, တၢ်သးဆၢန့ၢ်ဘၣ်တၢ်တီတၢ်လိၤ. ခဲခါဆၢကတီၢ်အံၤန့ၣ် ပအိၣ်မူလၢတၢ်လီၢ်တတီၤအံၤန့ၣ်ဘၣ်နီၤ, ပကထံၣ်ဘၣ်လၢ တၢ်တတီတလိၤန့ၣ် ဒိၣ်စိဝဲဒၣ်အါမးလီၤ. စးထီၣ်လၢ 2021 နံၣ်န့ၣ် မၤသးဒ်သိးပအိၣ်ဘၣ်လၢတၢ်တတီတလိၤဖးဒိၣ်အပူၤဒ်န့ၣ်အိၣ်ဝဲဒၣ်ဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဘၣ်နီၤ, မၤသးဒ်သိးပအိၣ်လၢတၢ်တတီတလိၤအပူၤန့ၣ် တၢ်တတီတလိၤအံၤန့ၣ် ကဲထီၣ်တၢ်အဘၣ် ဝံၤဒီး တၢ်တီတၢ်လိၤန့ၣ်န့ၣ် ပှၤပာ်ခူသူၣ်ဃာ်အီၤ, ပှၤမၤအၢမၤသီက့ၤအီၤဒ်န့ၣ်အိၣ်ဝဲဒၣ်. ဘၣ်ဆၣ်ဒီး တဘျီဘျီန့ၣ် မၤသးဒ်သိးပထိၣ်ထွံလီၤပသးလၢတၢ်တတီတလိၤအံၤအကျါ ညီညီဖိလီၤ. ပထိၣ်ထွံလီၤပသးအဃုာ်ဒီးတၢ်တတီတလိၤသ့ၣ်တဖၣ်လီၤ. တဘျီန့ၣ် ပှၤတဂၤအဝဲလဲၤခိးဝဲဒၣ်လက်မှတ်ဘၣ်နီၤ, လက်မှတ်ဒီးပှၤရဲၣ်လီၤပှၤသးအါကံလီၤလၢအကယၤလီၤ. အဝဲန့ၣ်အိၣ်ဝဲဒၣ်လၢတၢ်လီၢ်ခံလီၤ. ဒီးတၢ်ဆၢကတီၢ်ချုးခံနီၢ်သးခီၣ်တၢ်တက့ၢ်. ဒီးဖဲန့ၣ်န့ၣ် အဝဲဒၣ်န့ၣ် လဲၤခွဲးတရူးဝဲဒၣ်ပှၤဘၣ်မူဘၣ်ဒါတဂၤဒီးဟ့ၣ်လီၤဝဲစ့. တဘျီဃီန့ၣ် ဖဲန့ၣ်ပှၤကိးတဘျီ အဝဲလဲၤတဘျီဟံးန့ၢ်ဝဲဒၣ် ကြားဖြတ် လီၤ. ပသ့ၣ်ညါလၢတတီတလိၤဘၣ်, ဘၣ်ဆၣ်ဒီးလၢတၢ်ညီအဂီၢ်န့ၣ်ဘၣ်နီၤ, အဝဲအံၤန့ၣ်န့ၣ် အဝဲဒၣ်န့ၣ် ပကထံၣ်ဘၣ်လၢဘၣ်နီၤ, အဝဲဒၣ်န့ၣ် မၤတၢ်လၢတၢ်တတီတလိၤပူၤဘၣ်ဆၣ် အဝဲအီၤအဆင်ပြေ, တၢ်ဘၣ်လီၢ်ဘၣ်စးလၢအဂီၢ်ချ့, ဘၣ်ဆၣ်ဒီးပှၤလၢဘၣ်ခီၣ်တၢ်န့ၣ် ခီၣ်လီၤ, ခီၣ်ဝဲဒၣ်ဘၣ်နီၤ, တုၤဒၣ်လဲာ်အဆၢကတီၢ်မ့ၢ်တုၤမးဒီး အဝဲသ့ၣ်တဖၣ်မၤန့ၢ်ဝဲဒၣ် လက်မှတ် န့ၣ်လီၤ. ခဲခါဆၢကတီၢ်အံၤန့ၣ် တၢ်တတီတလိၤန့ၣ်အိၣ်အါမးလီၤဘၣ်နီၤ. ပကသ့ၣ်နီၣ်ထီၣ်က့ၤ အဝဲအံၤန့ၣ်လၢလံာ်စီဆှံပူၤန့ၣ် ဝံအၤမိၣ်ဘၣ်နီၤ, အဝဲပာ်ဖျါထီၣ်ဝဲဒၣ် ဖဲအၤမိၣ်အဆၢဒိၣ် 5 အဆၢဖိ 24 န့ၣ်, မ်တၢ်စံၣ်ညီၣ်ယွၤလီၤဒ်ထံအသိး, ဒီးတၢ်တီတၢ်လိၤ ဒ်ထံမိၢ်ပှၢ်ဖးဒိၣ်အထံအသိးန့ၣ်တက့ၢ်. ဝံအၤမိၣ်ထံၣ်ဝဲဒၣ်ပှၤအံၣ်စရ့လးဖိဒီးအိၣ်မူ တၢ်တတီတလိၤဒီးဒိၣ်ဘၢ, ဒီးဖဲန့ၣ်န့ၣ် အဝဲအသးဆၢမိၣ်န့ၢ်လၢဘၣ်နီၤ, တၢ်စံၣ်ညီၣ်ဒီးမးန့ၣ် ကယွၤလီၤဒၣ်ဒ်ထံအသိးလီၤ. ဘၣ်ဆၣ်ဒီးတၢ်တီတၢ်လိၤတမံၤအံၤန့ၣ် ကယွၤလီၤက့ၤဒ်ထံမိၢ်ပှၢ်အထံတဖၣ်အသိးဘၣ်နီၤ, ကအိၣ်က့ၤဝဲဒၣ်လီၤ. အဝဲအသးဆၢမိၣ်န့ၢ်သးလီၤလၢ တၢ်တီတၢ်လိၤန့ၣ် ကယွၤလီၤက့ၤဝဲဒၣ်လီၤဘၣ်နီၤ. အတၢ်တတီတလိၤလၢဝံအၤမိၣ်ပာ်ဖျါထီၣ်န့ၣ် အဝဲဒၣ်သ့ၣ်ညါဝဲလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤလၢအသိၣ်ဃီၣ်အီၤလၢတၢ်တီတၢ်လိၤအပူၤဒီးန့ၣ် သးဟ့ဝဲ, သးဘၣ်အၢဝဲ, ဒီးအဝဲတဲဝဲဒၣ်လၢ သုယီၢ်တံၢ် ပှၤဖှီၣ်ဖိယာ်ဖိ, သုဟံးန့ၢ်ဘုဧိၤဟုဧိၤအသွဲ, သုဘှီထီၣ်ဟံၣ်ဂ့ၤဂ့ၤ, ဟံၣ်ဒီးအါကဲၣ်ဆိး သုတအိၣ်သုတဆိးသနာ်က့ သုဘှီထီၣ်ဂ့ၤဂ့ၤ, ဒီးသုတအိၣ်တဆိးလၢအပူၤဘၣ်. ပှၤဖှီၣ်ဖိယာ်ဖိဒီးန့ၣ် ကအိၣ်စ့ၢ်ဟံၣ်ဒီးတအိၣ်ဘၣ်နီၤ. သုမၤအၢပှၤတီပှၤလိၤ, ဒီးသုဘိးဃာ်ဝဲဒၣ် ပှၤဖှီၣ်ဖိယာ်ဖိ, သုမၤတၢ်တတီတလိၤအဃိဒီးန့ၣ်နီၤ, လၢကစၢ်ယွၤအမဲာ်ညါန့ၣ် သုသးဝံၣ်တၢ်, သးဝံၣ်စံးထီၣ်ပတြၢၤကစၢ်ယွၤ, ဘၣ်ဆၣ်ဒီးယတဒိကနၣ်ဘၣ်, သုဒ့တၢ်အူတၢ်နီၤ, လၢကစၢ်ယွၤအမဲာ်ညါ ယတကနၣ်ဘၣ်, ယနာ်တစံၣ်ဒိၣ်မးလီၤ. ကစၢ်ယွၤတဒိကနၣ်အီၤ, မ့ၢ်လၢတၢ်တီတၢ်လိၤလၢပှၤကညီကဒဲကဒဲတအိၣ်အဃိဒီးန့ၣ်, ပတၢ်သးဝံၣ်သ့ၣ်တဖၣ်, ပတၢ်ဘါထုကဖၣ်သ့ၣ်တဖၣ်, ပတၢ်ဒ့သ့ၣ်တဖၣ်, ပတၢ်မၤလၤကပီၤကစၢ်ယွၤသ့ၣ်တဖၣ်န့ၣ်နီၤ, ကစၢ်ယွၤတဒိကနၣ်ဧၢ, ဝံအၤမိၣ်တဲဝဲဒၣ်ဒ်န့ၣ်လီၤ. အခဲအံၤစ့ၢ်ကီးန့ၣ်မ့ၢ်နီၤ, မၤသးဒ်သိးပထံၣ်တၢ်မၤအသးသ့ၣ်တဖၣ်န့ၣ်, တၢ်တတီတလိၤန့ၣ်ဒိၣ်စိဝဲဒၣ်, တ တၢ်လီတၢ်ဝ့ၤသ့ၣ်တဖၣ်န့ၣ် အါထီၣ်ဝဲဒၣ်. အဃိဒီးပဝဲကိးဂၤဒဲးမ့ၢ်နီၤ လီၤဆီဒၣ်တၢ် ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ် မ့ၢ်ပသးသူလၢတၢ်တီတၢ်လိၤကအိၣ်က့ၤကစီဒီဧါ. လံာ်မးသဲအဆၢဒိၣ် 5 အဆၢဖိ 6 န့ၣ် ပှၤလၢတၢ်သးဝံၣ်အသး ဒီးတၢ်သူအသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲးအီၣ်ဘျဲးအီဝဲလီၤ. ပသ့ၣ်ညါ တၢ်တတီတလိၤဒိၣ်စိသနာ်က့ဒီးန့ၣ် ပသးဆၢန့ၢ်ဘၣ်တၢ်တီတၢ်လိၤ ပသးဝံၣ်အီၤ, ပသးသူတၢ်တီတၢ်လိၤအံၤန့ၣ် ပဘၣ်ဆိၣ်ဂ့ၤဝဲဒၣ်လီၤ. မ်ပကကျဲးစၢး မ်သးသူဒၣ်တၢ်တီတၢ်လိၤ, ဒီးပနီၢ်ကစၢ်စ့ၢ်ကီးန့ၣ် ပကဟံးဃာ်တၢ်တီတၢ်လိၤလၢပတၢ်အိၣ်မူ တနံၤဘၣ်တနံၤအပူၤစ့ၢ်ကီးန့ၣ်တက့ၢ်. တၢ်နီၤဖးသၢဘီတဘီဒီးအကတၢၢ်တဘီန့ၣ် မ့ၢ်ဒၣ် တၢ်သးဆၢန့ၢ်ဘၣ်ယွၤလီၤ. တၢ်သးဆၢန့ၢ်ဘၣ်ယွၤလီၤ. ပှၤတဂၤလၢပအဲၣ်အီၤန့ၣ် တုၤမ့ၢ်မုၢ်ဆ့ၣ်လီၤန့ၣ် ပအဲၣ်ဒိးထံၣ်အမဲာ်ဃံလၤဖိလီၤ. ပအဲၣ်ဒိးထံၣ်ဘၣ်အီၤလီၤ. ပှၤတနီၤနီၤန့ၣ်ဒ်န့ၣ် ဂီၤခီဒဲးန့ၣ်ပၢၢ်လီၤဒီး ကိး phone လီၤ, video call လီၤ. အဲၣ်ဒိးထံၣ်ဘၣ်ပှၤလၢအအဲၣ်ဝဲတဂၤအမဲာ်လီၤ. ဒီးဒီတနံၤညါန့ၣ် တၢ်ဘၣ်လီၤဘၣ်စးလီၤ. စီၤဒၤဝံးအထါဖိအိၣ်တယုၢ်, ဖဲထါစံးထီၣ်ပတြၢၤ 63 အဆၢဖိ 1 န့ၣ်, စီၤဒၤဝံးအနီၢ်ကစၢ်ဒၣ်ဝဲခၣ်စါဘၣ်ဝဲဒ်လဲၣ်န့ၣ် အဝဲတဲဝဲဒၣ်လၢ ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသူအသးလၢနၤ, ယဖံးယညၣ်ဆၢန့ၢ်နၤ, ကီၢ်လၢအဃ့ ဒီးတၢ်ဘှံးအသး ဖဲထံတအိၣ်ဘၣ်လီၤ. ပကထံၣ်ဘၣ်လၢစီၤဒၤဝံးအတၢ်အိၣ်မူပူၤဘၣ်နီၤ, ဘၣ်လဲၤခီဖျိတၢ်ကီတၢ်ခဲအါမးလီၤ. လၢတၢ်လဲၤခီဖျိအါမးအပူၤန့ၣ် အဝဲအသးန့ၣ်သူဒၣ်ကစၢ်ယွၤလီၤ. အသးသူအပိာ်စၢၤန့ၣ် လီၤဂာ်လၢအိၣ်လၢကီၢ်ဃ့ထီအပူၤ, ဒီးတၢ်သူသးလၢထံအကံကဲၢ်, ဒီးအဝဲဒၣ်အသးဆၢန့ၢ်ဝဲဒၣ် ကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်လီၤ. ဒ်စီၤဒၤဝံး အဝဲဒၣ်အသးဆၢန့ၢ်ဘၣ်ယွၤ လၢာ်သးလီၤ, လၢာ်သူၣ်လၢာ်သးလီၤ. အသိးန့ၣ် ပဝဲသ့ၣ်တဖၣ်ဘၣ်နီၤ, ယွၤအဖိအလံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် မ့ၢ်ပသးဆၢန့ၢ်ဘၣ်ယွၤဒ်န့ၣ်အသိးစ့ၢ်ဧါဘၣ်နီၤ. ယဲယတၢ်အိၣ်မူဒုန့ၣ် ယသးဆၢန့ၢ်ဘၣ်ယွၤ တုၤလီၤတီၤလီၤတဘျီ, ယအဲၣ်ဒိးအုၣ်ယသးဘၣ်နီၤ. အဘျီဝဲန့ၣ်န့ၣ် ဘၣ်ဖဲ COVID အဆၢကတီၢ် 2021 နံၣ်, ဒီးဖဲအံၤန့ၣ်န့ၣ် ယမၤတၢ်လၢကီၢ်လံၢ်စီဆှံကၠိ ဒီးလၢခံပှၤကိးက့ၤယၤလၢ ကိးသးဘံၣ်သရိာ်အံၤ, ဒီးဖဲန့ၣ် စးကူမးကူအဆၢကတီၢ်ပူၤန့ၣ်န့ၣ် ဘၣ်လၢ COVID မ့ၢ်နီၤ. ဒီးဖဲအံၤန့ၣ်န့ၣ် ပဘၣ်ဘါယွၤလၢ Zoom လီၤ. ဒီးပအိၣ်ပအိၣ်ဒီး ပဟံၣ်ဖိဃီဖိတဒူၣ်ဘၣ်တဒူၣ် တဒူၣ်ဘၣ်တဒူၣ်န့ၣ် ပှၤဆါလီၤလီၤ. တၢ်ကိၢ်ထီၣ်ပှၤမိၢ်ပှၤအီၣ်တၢ်တဘဲဧိၤမ့ၢ်နီၤ. ယဲယဟံၣ်ဖိဃီဖိစ့ၢ်ကီးန့ၣ် ပဆါလီၤတဂၤဘၣ်တဂၤ တဂၤဘၣ်တဂၤလီၤ. ဒီးဖဲန့ၣ်န့ၣ် တၢ်ကစီၣ်တဲပှၤလၢပှၤမ့ၢ်ဆါန့ၣ် ပတဘၣ်အိၣ်ဒ်သိးသိးလၢၤ. ဖဲန့ၣ်န့ၣ် ယလဲၤအိၣ်ယဲဒၣ်လၢ Antipan ဟံၣ်, ဒီးယဒီပုၢ်ဒီဝဲၢ်ဖိမုၣ်ဖိခွါဖိဒ်န့ၣ်အိၣ်လၢဟံၣ်, ဒီးအဝဲသ့ၣ်ဆါစးလီၤအလိၤကိၢ်တဂၤဘၣ်တဂၤ တဂၤဘၣ်တဂၤ, ယဲန့ၣ်န့ၣ် ယအိၣ်ဆူၣ်ဒီးယဘၣ်ဖီနံပှၤမီၢ် မ့ၤ ဒီးကသူဖိသ့ၣ်တဖၣ်, ဒီးပှၤဟံးန့ၢ်မ့ၤ ပှၤလဲၤဆှၢဆူပှၤဆါအိၣ်, ဒီးယဝဲၢ်ဆဲးယၤ phone မ့ၢ် နဖီတၢ်ဒၣ်မ့ၢ် အယၤသးတအိၣ်နီတစဲး, တဘဲဒၣ်နဖီသ့အီၤလီၤမ့ၢ်, ဒီးယကနၣ်ယအီၣ်ကွၢ်ဒီး ဘဲကစီဒီး အဝဲစ့ၢ်အီၣ်ဝဲတဘဲဧိၤနၤ, အကိာ်ပူၤန့ၣ်မး တသ့ၣ်ညါတၢ်အယၤသးလၢၤဒၣ်မ့ၢ်နီၤ. ဒီးဖဲန့ၣ်န့ၣ် စးလီၤလၢ ယစးလီၤနုာ်လီၤသရိာ်ကပၤလံာ်စီဆှံကၠိ ပရဟံတမ့ၢ်နီၤ, ပှၤမၤဂ့ၤမၤစၢၤတၢ်, တနံၤဘၣ်တနံၤ အဝဲသ့ၣ်ဘၣ်လဲၤဟံးန့ၢ်ပှၤအစိၣ် ဘၣ်လဲၤဃိဝဲ, ဘၣ်လဲၤကွၢ်ဝဲဒၣ် ဘၣ်လဲၤဖၠၣ်ကသံၣ်ဖီၣ်, အိၣ်ဒီး ယမ့ၢ်နၢ်ဟူယဲဒၣ် ambulance သီၣ်လီၤအံၤ ယသကိးတဲယၤဘါထုကဖၣ်လၢမတၤအဂီၢ် မတၤအဂီၢ်မ့ၢ်နီၤ, ယဘါမးဧၢနီၤ, အိၣ်အိၣ်ယဲန့ၣ်န့ၣ်မ့ၢ်နီၤ, တဂီၤန့ၣ် ယပျၢ်ယမဲာ်လၢ အန့ၣ်မ့ၢ် ပကကိးလၢပှၤပျၢ်ပှၤအမဲာ် ဆပ်ပြာနၢမူနၢမူ facial foam မ့ၢ်နီၤ, ယပျၢ်ယမဲာ်တဘီ ယတနၢဘၣ် facial foam နၢမူအနၢ်လၢၤ, တဘီန့ၣ် ယဖီတၢ် ယလဲၤအီၣ်ကွၢ်ဝဲ, ဟ့ၣ်တၢ်တခါအံၤ ယတသ့ၣ်ညါအယၤသးလၢၤမးလဲၣ်, ယသးတၢ်ကနီတကုာ်အီၤမ့ၢ်နီၤ, တုၤဒၣ်လဲာ်န့ၣ် ယစုခုၣ်ခီၣ်ခုၣ်ဝီ ယဒုးထးအီၤလီၤနၤဧၢ, ကစၢ်ဧၢ ယဟဲကမၤတၢ်ဖဲအံၤဝီ, နကကိးယၤလၢ်ဝီ ဒ်န့ၣ်မ့ၢ်နီၤ. တဘျီဃီန့ၣ် မၤသးလၢသူၣ်ဒီဖျၢၣ်သးဒီဖျၢၣ်တဘျီန့ၣ် ယသးန့ၣ် ဆၢန့ၢ်ဘၣ်ကစၢ်ယွၤဝီနီၤ. တဘျီဃီန့ၣ် ကစၢ်ဧၢ, နမ့ၢ်ပာ်မူယၤဒုန့ၣ်ဝီနီၤ, ယကမၤ ကစၢ်ယွၤအတၢ်မၤ နတၢ်မၤလီၤတံၢ်လီၤဆဲးလီၤ. ဘၣ်ဆၣ်နမ့ၢ်ကိးက့ၤယၤဝီ, ယတအဲၣ်ဒုးဒုးသံတံၢ်ဧၢနီၤ, ယတဲဒ်န့ၣ် ဘၣ်မနုၤလဲၣ်ဆိုတော့ ပသးကိၢ်ဝီနီၤ, ဒီးမၤသးသပထံၣ်ဘၣ်ယီၤ ပှၤတနီၤနီၤန့ၣ် အီၣ်လီၤဃာ် phone ဒီး မၢယဘါထုကဖၣ်တၢလၢန့ၣ် သံန့ၢ်ယၤအိၣ်ဘၣ်နီၤ, လၢယတံၤသကိးအကျါသ့ၣ်တဖၣ်ဘၣ် အိၣ်ဝဲဒၣ်. ယသးဒၣ်တမုာ်ဝဲ ယသးဒၣ်ကနီၣ်ဒီးဘၣ်, တနံၤတနံၤန့ၣ် ယမၤမလဲၣ်န့ၣ် ယဘါထုကဖၣ်လၢခီၣ်လ့ၢ်ခိၣ်အပူၤ ယသးန့ၣ်ဝီ တုၤလီၤမနဲညါဆၢန့ၢ်ဘၣ်ကစၢ်ယွၤဘၣ်နီၤ. ဒီးဖဲအံၤန့ၣ် ယသ့ၣ်ညါလၢအီၤ မ့မ့ၢ်တုၤလၢတၢ်စုကတၢၢ်ခီၣ်ကတၢၢ်အီၤန့ၣ်န့ၣ် ယွၤတဂၤအံၤဘၣ်နီၤ, ယသးဆၢန့ၢ်ဘၣ်ယွၤတုၤလီၤနၤလဲၣ်. ဒီးလၢခံဒီး ပကသ့ၣ်ညါဘၣ်လၢ တၢ်ဆူးတၢ်ဆါဖိဒီးဘှ့ၣ်လီၤက့ၤဘၣ်နီၤ, ဒီးထံကီၢ်တၢ်ဟူးတၢ်ဂဲၤဖိသ့ၣ်အိၣ်ခါစးန့ၣ် အိၣ်အိၣ်ပသးဆၢန့ၢ်ဘၣ်ယွၤအသကိးလီၤဘၣ်နီၤ. ဘၣ်ဆၣ်လၢခံတၢ်ဘှ့ၣ်လီၤန့ၣ်ဘၣ်နီၤ, မၤသးဒ်သိးပသးဆၢန့ၢ်ဘၣ်ကစၢ်ယွၤတအါလၢၤ တအိၣ်ဒၣ်လဲာ်လီၤဘၣ်နီၤ. ပဝဲတနီၤန့ၣ်ဒုးန့ၣ် ဂီၤခီန့ၣ် ပမ့ၢ်ပၢၢ်လီၤဒီး ပဘၣ်ဘါထုကဖၣ်ဖးလံာ်စီဆှံန့ၣ် ကဲလီၤလၢလုၢ်လၢ်တခါ, ပမ့ၢ်တမၤဘၣ်ဒုး ပအိၣ်တသ့ ဂ့ၤဒုးဂ့ၤမးအီၤ. ဘၣ်ဆၣ်တမ့ၢ်လၢတၢ်သးဆၢန့ၢ်ဘၣ်ကစၢ်ယွၤနီၢ်နီၢ်ဘၣ်နီၤ. စီၤဒၤဝံးဒုးန့ၣ် အဝဲဒၣ်ဒ်တၢ်ဟိဆၢန့ၢ်ထံအသိးန့ၣ် အဝဲအသးဆၢန့ၢ်ကစၢ်ယွၤ ဒ်ပှၤတဂၤလၢ သးသူတကုာ်အီၤထံအီၤ, တၢ်ဃ့ထီကၠီအကိာ်ယူၤဒီးဃ့ထီ, အဲၣ်ဒိးအိၣ်ဘၣ်ထံ သးဆၢန့ၢ်ဘၣ်ကစၢ်ယွၤထဲန့ၣ်ညါဘၣ်နီၤ. ပဝဲလၢခ့ခါဆၢကတီၢ်ခဲအံၤန့ၣ် မ့ၢ်ပသးဆၢန့ၢ်ဘၣ်ကစၢ်ယွၤထဲန့ၣ်ကစီဒီဧါဘၣ်နီၤ, အလီၢ်အိၣ်လၢပကဘၣ်ဆိကမိၣ်န့ၣ်လီၤ. ထါစံးထီၣ်ပတြၢၤ 42 ဆၢဖိ 1 ဒီး 2 န့ၣ်, ဒ်တၢ်ဟိဆၢန့ၢ်ထံအသိး ယသးဆၢန့ၢ်ယွၤလီၤ. တၢ်သူသံသးလၢယွၤ ကစၢ်လၢအမူဝဲတဂၤလီၤ. ဒီးဖဲလၢယလဲၤခီဖျိဘၣ်ဘၣ်နီၤ COVID အဆၢကတီၢ်ဝဲန့ၣ်ဘၣ်နီၤ, အဝဲန့ၣ်န့ၣ် ယတမၤန့ၢ်ဘၣ်တၢ်အနၢ်န့ၣ် အိၣ်တသီလီၤ. ယဘါထုကဖၣ်နီၢ်ကီၢ် ဒီးယအီၣ်တၢ်တဘဲန့ၣ်အိၣ်တသီလီၤ. ယလိၤတကိၢ်ဘၣ်. ဒီးဟါခီတဝီန့ၣ် ယလဲၤမၤက့ၤဆပ်ပြာဖိဘၣ်နီၤ facial foam အီ ယမၤန့ၢ်က့ၤအနၢ်အံၤနီၤ, ဒီးယက့ၤအီၣ်က့ၤတၢ်အီ အရသာဖိ အဟီဖိ အဘျါဖိဘၣ်နီၤ ယသ့ၣ်ညါက့ၤလံ, ယသးတၢ်ခုတကုာ်အီၤဘၣ်နီၤ. ဘၣ်ဆၣ်ဒီးလၢတၢ်ကိၢ်တၢ်ဂီၤအပူၤန့ၣ်နီၤ ယတံၤသကိးလၢယအဲၣ်ဘၣ်အီၤတဘျုးဂၤဘၣ်နီၤ အဝဲသ့ၣ်တဖၣ်န့ၣ် ကစၢ်ယွၤကိးက့ၤအီၤဖဲအဆၢကတီၢ်အဝဲန့ၣ်, ဒီးမနၤခီန့ၣ် ယမံဒုတန့ၢ်, ယမံတန့ၢ်န့ၣ်နီၤ ယကွဲးတၢ်စံၣ်တဲၤတဲလီၤဖိတယုၢ်ဘၣ်နီၤ လၢအမ့ၢ်ဝဲဒၣ်သးသမူအလပီဘၣ်နီၤ, ဒီးတၢ်စံၣ်တဲၤတဲလီၤတယုၢ်န့ၣ် ယကွဲးန့ၣ် ယမဲာ်ထံလီၤအါမးလီၤ. ဒီးဖဲန့ၣ်န့ၣ်ဘၣ်နီၤ ယထံၣ်ဘၣ်လၢတၢ်ကွဲးဖိတခါန့ၣ် ယကွဲးလၢယသးဒီဖျၢၣ်ညါ ဖဲလၢယသးဆၢန့ၢ်ဘၣ်ကစၢ်ယွၤနီၢ်နီၢ်အခါစ့ၢ်ကီးန့ၣ်လီၤ. အဃိဒီးန့ၣ်နီၤ ပဝဲပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်ဘၣ်နီၤ လၢဆၢကတီၢ်ခဲအံၤန့ၣ် ပသ့ၣ်ညါလၢတၢ်ကီတၢ်ခဲအိၣ်, တၢ်တတီတလိၤအိၣ်, ဟီၣ်ခိၣ်အတၢ်နးတၢ်ဖှီၣ်န့ၣ်အိၣ်ဘၣ်နီၤ, မ့ၢ်ပသးဆၢန့ၢ်ကစၢ်ယွၤ, ပဘါထုကဖၣ်လၢတၢ်သးစၢၢ်ဆၢ ယုၢ်ကလးဘၣ်နီၤ, စီဒီဧါနီၤ အလီၢ်အိၣ်လၢပကဆိကမိၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံကတၢၢ်ဘၣ်နီၤ ယအဲၣ်ဒိးတဲတၢ်အဒိဝဲတခါလီၤ. တဘျီန့ၣ် ပှၤသးစၢ်တဂၤ အဝဲလဲၤဆူအသရၣ်ဖးဒိၣ်အိၣ်ဒီး တဲဝဲအသရၣ်လၢ သရၣ်ဖးဒိၣ်ဧၢ, ယသးလီဘၣ်တၢ်ကူၣ်ဘၣ်ကူၣ်သ့လီၤ. ယကဘၣ်မၤဒ်လဲၣ်. ဒီးဖဲန့ၣ်န့ၣ် အသရၣ်န့ၣ်တဲ နမ့ၢ်သးလီဘၣ်တၢ်ကူၣ်ဘၣ်ကူၣ်သ့ထဲန့ၣ်ညါန့ၣ် ဟဲပိာ်ယခံ, ဒီးသရၣ်ဖးဒိၣ်အံၤန့ၣ် တွံၢ်လီၤအစု, ဒီးလဲၤကိးအီၤလၢထံကျါလီၤ. ဖဲန့ၣ်န့ၣ် သရၣ်ဖးဒိၣ်ဒၣ် ဆီၣ်နုာ်ဝဲဒၣ် သးစၢ်တဂၤအံၤအခိၣ်ဆူထံကျါ, ဆီၣ်တံၢ်ဝဲလီၤ. ဒီးဖဲန့ၣ်န့ၣ် သးစၢ်တဂၤအံၤန့ၣ် သးမးတန့ၢ်ဒီး အဝဲဒၣ်န့ၣ် ဂုာ်အသးဘၣ်နီၤ, ဂုာ်သးဂုာ်ဝဲတုၤဒၣ်လဲာ်န့ၣ် ထုးအံၤသရၣ်အစုတဘျီဃီန့ၣ် အဝဲဟးထီၣ်လၢထံကျါတဘျီန့ၣ် သးဟီဟဲဟီဟဲတၢ်မီအသးလၢအသးတန့ၢ်ဘၣ်အဃိလီၤဘၣ်နီၤ. ဖဲန့ၣ်န့ၣ် အဝဲသံကွၢ်သရၣ်ဖးဒိၣ်ဧၢ, ယသးလီဒီးတၢ်ကူၣ်ဘၣ်ကူၣ်သ့လီၤ, နမၤယၤဒ်အံၤလဲၣ်, ဒ်လဲၣ်. ဖဲန့ၣ်န့ၣ် အသရၣ်ဖးဒိၣ်တဲအီၤဘၣ်နီၤ, နမ့ၢ်သးလီဘၣ်တၢ်နီၢ်ကီၢ်န့ၣ် နဂဲၤပျုာ်လီၤ. အဃိဒီးန့ၣ် ယဟ့ၣ်နၤတၢ်အဒိလီၤ. နမ့ၢ်သးလီဘၣ်တၢ်ကူၣ်ဘၣ်ကူၣ်သ့ ဒ်သိးနသးလီလၢနကသါက့ၤအသိးန့ၣ် နဘၣ်ဂုာ်နသးသမူလီၤ. နဘၣ်ကျဲးစၢးသပှၢ်ပှၢ်လီၤဘၣ်နီၤ. အဃိဒီးန့ၣ် ပသးသူမနုၤလဲၣ်နီၤ, လၢပတၢ်သးသူအပူၤန့ၣ် ပကဃုအီၤလီၤတံၢ်လီၤဆဲး လၢတၢ်ကျဲးစၢးအပူၤန့ၣ်တက့ၢ်. ဒ်န့ၣ်အသိးန့ၣ် တနံၤညါအံၤန့ၣ် ယစံးဘျုးဘၣ်ကစၢ်ယွၤလီၤဘၣ်နီၤ. ယတၢ်ဂ့ၢ်မိၢ်ပှၢ်ဖိန့ၣ်န့ၣ် မ့ၢ်ပသးဆၢန့ၢ်ဘၣ်မနုၤလဲၣ်န့ၣ်လီၤ. ပဝဲတီၤဘျီ border ကၠိဖိသ့ၣ်တဖၣ်ဘၣ်နီၤ, အဝဲသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးအတၢ်သးဝံၣ်ဖိ လၢကလံၤမုၢ်အကျါ လၢတၢ်ကီတၢ်ခဲအကျါဒၣ်လဲာ်န့ၣ် အဝဲသ့ၣ်န့ၣ် မုၢ်လၢ်ဒၣ်ထဲယ့ၣ်ၡူးခရံာ်တဂၤဧိၤန့ၣ်လီၤ. အဝဲသ့ၣ်န့ၣ် ဖဲလၢတၢ်ကီတၢ်ခဲအဆၢကတီၢ်န့ၣ်ဘၣ်နီၤ, အိၣ်ဃိကလာ် ဒီးခိးဒၣ်ကစၢ်ယွၤလီၤ. မုၢ်လၢ်ဒၣ်ကစၢ်ယွၤလီၤ. သးသူဒၣ်ကစၢ်ယွၤန့ၣ်လီၤ. လၢတၢ်န့ၣ်အဃိဒီးန့ၣ် မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကစၢ်ယွၤကဆိၣ်ဂ့ၤပဝဲယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး, ဒီးပတၢ်သးဆၢန့ၢ်ဘၣ်န့ၣ် ကမ့ၢ်ဒ်တၢ်ဘၣ်ကစၢ်အသးအသိးန့ၣ် မ့ၢ်ယတၢ်ဆၢဂ့ၤဆၢဝါလီၤ. တၢ်ဘျုးဒိၣ်မးလီၤ. ဃံတၢ်မၤစၢၤအခါ, မၤလၢပှဲၤယတၢ်လိၣ်, ယမ့ၢ်ထံၣ်ဒီးယမ့ၢ်နိၣ်, မၤက့ၤအသး, တုၤဒၣ်လဲာ်တထံၣ်ကယဲၢ်, တၢ်နီတမံၤ လၢတၢ်သၢကွံာ်ကညးပၢ်ဧၢ, ဟ့ၣ်ယၤထံမူလၢအဆှံ, မၤကဆှဲကဆှီထီၣ်က့ၤ ယသူၣ်ယသး. ဒ်တၢ်ဟိဆၢန့ၢ်ထံအသိး, ယသးဆၢန့ၢ်နၤ, တၢ်သူၣ်ယသးလၢထံ, မူလၢအထီၣ်ပၢ, ယသးလီၤဘှံးဒိၣ်မး, ထဲတၢ်ကိၢ်တၢ်ဂီၤ တၢ်ခဲလၢာ်လၢမၢကွံာ်ယၤ, တၢ်မုၢ်လၢ်လၢဝဲနၤ, ယမ့ၢ်ထံၣ်ဒီးယမ့ၢ်နိၣ်, မၤက့ၤအသး, တုၤဒၣ်လဲာ်တထံၣ်ကယဲၢ်, တၢ်နီတမံၤ လၢတၢ်သၢကွံာ်ကညးပၢ်ဧၢ, ဟ့ၣ်ယၤထံမူလၢအဆှံ, မၤကဆှဲကဆှီထီၣ်က့ၤ ယသူၣ်ယသး, ယမ့ၢ်ထံၣ်ဒီးယမ့ၢ်နိၣ်, မၤက့ၤအသး, တုၤဒၣ်လဲာ်တထံၣ်ကယဲၢ်, တၢ်နီတမံၤ လၢတၢ်သၢကွံာ်ကညးပၢ်ဧၢ, ဟ့ၣ်ယၤထံမူလၢအဆှံ, မၤကဆှဲကဆှီထီၣ်က့ၤ ယသူၣ်ယသး, မၤကဆှဲကဆှီထီၣ်